နံၤလၢအဂ့ၤ နံၤလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖုခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံၤ တၢ်ကစီၣ်တခါအံၤနီၤ ဘၣ်တၢ် post လီၤဝဲဒၣ်လၢ page လၢအပူၤကွံာ်ဖဲမဟါတနံၤ ဘၣ်ဆၣ်မ့ၢ်ဝဲဒၣ်တၢ်အရ့ဒိၣ်လၢပဂီၢ် ဒီးပှၤဆှၢန့ၢ်ထးယၤတဘျီဒီးက့ၤနီၤ ဝဲဒၣ်လၢ ပ network ကညီဖိအ network အတၢ်ကရၢကရိသ့ၣ်တဖၣ်နီၤ ဝီလစး ဖါထီ ကွဲးလီၤဝဲဒၣ်လၢအပူၤကွံာ်နီၤ အခီၣ်ထံးန့ၣ် ပကတဲမးလၢ ကလုာ်ဒူၣ်တၢ်ဆဲးလီၤမံၤစးထီၣ်အသးလံ ကလုာ်ဒူၣ်တၢ်ဆဲးလီၤမံၤလၢကီၢ်ကၠီၣ်တဲၣ်ပူၤစးထီၣ်အသးလံ ဒီပုၢ်ဝဲၢ်သ့ၣ် အိၣ်မံခ့မံသပ့ၤတဂ့ၤ, နကလီၤတဲာ်လၢတၢ်ခွဲးတၢ်ယာ်တဘျုးကပၤန့ၣ်လီၤ. ဒီးတဲဝဲဒၣ်တၢ်လၢခီ စီၤမီစီၤ ဝံသးစူၤနီၤ, တၢ်လၢစီၤမီစီၤန့ၣ် အပတီၢ်ဖးထီညါ ပလဲၤထီၣ်တၢ်အိၣ်ဖှိၣ် ပလဲၤထီၣ်တၢ်မၤလိသ့ၣ်တဖၣ်န့ၣ် ပှၤပာ်ဂၢၢ်ပာ်ကျၢၤအီၤ မ့ၢ်ပှၤကူၣ်ဘၣ်ကူၣ်သ့တကလုာ်ဒီး မ့ၢ် university တကလုာ်လၢဘၣ်ဃးလၢဟီၣ်ခိၣ်ဖိ ပှၤကညီပှၤဒူလၢခိၣ်အတၢ်အိၣ်မူဒီး အက့ၢ်အဂီၤအလုၢ်အလၢ်အထူသနူအကလုာ်ဒူၣ်သ့ၣ်တဖၣ် ကတဲမးနီၤ ကိးဝဲဒၣ်လၢ ศูนย์มนุษยวิทยา สรีธร องค์กรมหาชน နီၤ အဝဲဒၣ်ပာ်ဖျါထီၣ်ဝဲဒၣ်ကလုာ်ဒူၣ်လၢကီၢ်ကၠီၣ်တဲၣ်ပူၤခဲလၢာ်ခဲဆ့န့ၣ် အဖု 60 နီၤ ပဘၣ်ဆဲးလီၤမံၤ ပတၢ်ဆၢကတီၢ်မးတအိၣ်လၢၤဘၣ်နီၤ ပတနၢ်ဟူ ခိၣ်နၢ်တဲပှၤတၢ်နီတမံၤဒံးဘၣ်နီၤ လၢခီတၢ်ဆၢကတီၢ်မ့ၢ်တလၢလီၤ နစူဝဲန့ၣ် နပှၤလၢကလဲၤဆ့ၣ်နီၤကကဲန့ၢ်နကမံးတံာ်လၢဘျီၣ်ဒိၣ်ကရူၢ်န့ၣ်ဒီး နတၢ်စှၤနီၣ်မ့ၢ်ပှၤဂၤန့ၣ် ကညီဖိလၢကီၢ်ကၠီၣ်တဲၣ်ပူၤန့ၣ် နီၢ်ကီၢ်န့ၣ် လၢကလုာ်ဒူၣ်ကျါန့ၣ် အဝဲကဘၣ်မ့ၢ်ပှၤ အကမံးတံာ်ကဘၣ်အါနီၣ်ပှၤကါဃၢၤ အစှၤကတၢၢ်န့ၣ် ယဲၢ်ဂၤ လၢကီၢ်ကၠီၣ်တဲၣ်ပူၤနီၤ လၢကလဲၤအိၣ်ဖှိၣ်လၢဘျီၣ်ဒိၣ်ပူၤ အခါအံၤန့ၣ် မ့ၢ်ပကၠီမဲာ်ကၠီၣ်နါက့ဧါ ကန့ၣ်ဃီနီၤ မ့ၢ်လၢယလီၤသ့လီၤဘၣ်သးဘၣ် ဒီပုၢ်ဝဲၢ်သ့ၣ်နီၤ မ့ၢ်ဝဲဒၣ် တၢ်ကစီၣ်ဒီးတၢ်ဒုးနၢ်ပၢၢ် လၢပဒီပုၢ်ဝဲၢ်ကညီဖိအဂီၢ်န့ၣ်လီၤ. တၢ်ပာ်ပနီၣ်န့ၢ်ပှၤန့ၣ် နီၤဖးခွဲးဖးဝဲကလုာ်ဒူၣ်ခဲလၢာ်န့ၣ် အဖု 60 တဲဝဲဒၣ်နီၤ တဖုန့ၣ် ပှၤလၢအအိၣ်လၢကစၢၢ်ခိၣ်ကလိကျါ ဒ်သိးပှၤအိၣ်ဝဲဒၣ် 16 ဖု 18 ဖု တမ့ၢ်ထဲပှၤဘၣ် အိၣ်ဒီးကဝၢ် အိၣ်ဒီး ဒီပုၢ်ဝဲၢ်ပှိၢ် အိၣ်ဒီးကၠီ အိၣ်ဒီးမၠီၣ် အိၣ်ဒီးလံာ်စီမိၤစၢၤခဲလၢာ်လီၤ. ပဝဲဒၣ်န့ၣ် 18 ဖု မ့မ့ၢ်ပှၤလၢအအိၣ်လၢက့ပူၤပှၢ်ပူၤန့ၣ် အိၣ်ဝဲဒၣ်ခံဖု က့ပူၤပှၢ်ပူၤမ့ၢ်ပာ်ဝဲဒၣ်တၢ်ဂ့ၢ်မတၤဒ်လဲၣ်သ့ၣ်ညါဘၣ် မ့ၢ်ပအိၣ်လၢပဒိၣ်တၢ်လီၢ်ဧါ မ့တမ့ၢ်ပှၤလၢအိၣ်လၢပှၢ်ပူၤ ယဆိကမိၣ်သးလၢပှၤလၢအိၣ်လၢပှၢ်ပူၤလီၤဆီဆီတဒူၣ်န့ၣ်ဃီ အဝဲတဖုန့ၣ် ပှၤလၢအအိၣ်လၢပီၣ်လဲၣ်အကိးခိၣ် ဒ်သိးပှၤ နံၣ်မံၣ် နံၣ်မံၣ်အသ့ၣ်ညါဘၣ် ပှၤတဒူၣ်န့ၣ် တကူတသိးတၢ်ဘၣ်ဒီး အိၣ်ဒီးတ့ထီၣ်ဒီး တလိၣ်လၢဒၢးသ့ၣ်ဘၣ် မၤဝဲဒၣ်လၢလိၣ်တၢ်လိၣ်လၣ် ပှၤသ့ၣ်တဖၣ်န့ၣ် ထံကီၢ်အတၢ်ဘျၢပာ်ပနီၣ်စ့ၢ်ကီးလၢ မ့ၢ်ကလုာ်ဒူၣ်လၢကဘၣ်တၢ်ကဟုကယာ်အီၤစ့ၢ်ကီးန့ၣ်လီၤ. ဒီးဆီလ့ ပှၤလၢအအိၣ်လၢပီၣ်လဲၣ် ဃုအီၣ်ညၣ်ဃုအီၣ်ဒ့ၣ်တဒူၣ်န့ၣ် မၤ အါတက့ၢ်ခါန့ၣ် ကဲထီၣ်က့ၤဝဲဒၣ်ပှၤလၢအဘၣ်တၢ်ကွၢ်ကီ ပကတဲမး ထံကီၢ်အတၢ်ဘျၢ ဟ့ၣ်ခွဲးဟ့ၣ်ယာ်အီၤ လၢလၢပှဲၤပှဲၤဒ်သိးကညီဖိစ့ၢ်ကီးန့ၣ်လီၤ. တၢ်ဆၢကတီၢ်လၢပကဘၣ်လဲၤဆဲးလီၤမံၤတီၣ်ထီၣ်မံၤန့ၣ် ပဒီပုၢ်ဝဲၢ်မၠီၣ်တဒူၣ်န့ၣ် အဝဲမၤဝဲဝံၤလံအီၤ အိၣ်က့ၤကညီဖိန့ၣ်လီၤ. မ့ၢ်ကစးထီၣ်ဆံးယံာ်လဲၣ် တၢ်အရ့ဒိၣ်န့ၣ် လၢပကဘၣ်ဆှၢထီၣ်ဝဲဒူသဝီသ့ၣ်တဖၣ်အမံၤ ယဲဒၣ်န့ၣ် ယလဲၤအိၣ်ဖှိၣ်ဒီး ယတမူတကိးန့ၣ် အၢၣ်လီၤအီလီၤလၢ ဟံးမူဒါဒူသဝီအဖျၢၣ် 20 အခီပညီကွဲးထီၣ်ပှၤနီၣ်ဂံၢ်နီၣ်ဒွးအသးလီၤ. ဒူသဝီမံၤကလဲၣ် ဟံၣ်တဖျၢၣ်မံၤကလဲၣ်ဒီး ပှၤနီၣ်ဂံၢ်အိၣ်ဆံးအါလဲၣ် ပဘၣ်ဆှၢထီၣ် ပဆှၢထီၣ်မ့ၢ်အါန့ၣ် ပကန့ၢ်ဘၣ်ပခၢၣ်စး ตัวแทน လၢကလဲၤကဲန့ၢ်ပခၢၣ်စးလၢကမံးတံာ်အါ, ပမ့ၢ်တဆှၢထီၣ်ဘၣ် ပတကၠီၣ်မဲာ်ကၠီၣ်နါဘၣ်, ပှၤကါဃၢၤကဲထီၣ်ကမံးတံာ်လၢာ်ဝဲဒၣ်, မုၢ်တနံၤ ပကဘၣ်န့ၢ်ဘၣ်စ့တယာ်လၢပကဟးက့ၤ မၤလဲၤထီၣ်လဲၤထီ ပလုၢ်လၢ်ထူသနူပဟံၣ်ပဃီ အဝဲဒၣ်န့ၣ် ပတပျၢ်လံ. ဒီပုၢ်ဝဲၢ်ဘၣ်နၢ်ပၢၢ်တၢ်တခါန့ၣ်နီၤ, စးထီၣ်ဝဲအခီၣ်ထံးန့ၣ် 28 သီ, 2026 ကကတၢၢ်ဝဲဒၣ်, စးထီၣ်ဝဲဒၣ်လၢ July လံ, ကကတၢၢ်ဖဲလါ August 27 သီအံၤလီၤ နကနၣ်ပၠးဝဲ, ပမ့ၢ်တဖးလံာ်ဖးလဲၢ်ဘၣ်, ပမ့ၢ်တလဲၤကၠီၣ်မဲာ်ကၠီၣ်နါဘၣ်, ပတနၢ်ပၢၢ်ဆၢလိာ် ဒီပုၢ်ဝဲၢ်သ့ၣ်နီၤ. ဒီးကွဲးလီၤဝဲ หนึ่ง နီၤ, တၢန့ၣ် ให้กลุ่มชาติพันธุ์ที่ประสงค์จะขอขึ้นทะเบียนดำเนินการประชุมร่วมกันภายในกลุ่มชาติพันธุ์ အခီပညီဟ့ၣ်ခွဲးဟ့ၣ်ယာ်ဝဲခါအံၤန့ၣ် ပကအိၣ်ကတဲာ်တီၤသး န့ၣ်ကညီဖိန့ၣ် အိၣ်ဖှိၣ်သကိးဒီး အၢၣ်လီၤတူၢ်လိာ်သကိးလၢကဆှၢထီၣ်ခၢၣ်စးမတၤတဂၤလဲၣ်နီၤ. ဒီး ခံန့ၣ် จัดทำมติมอบหมายผู้แทนเพื่อดำเนินการยื่นขอขึ้นทะเบียน ကၠီၣ်တဲၣ်သူတၢ်ကတိၤနီၤ, ပကအၢၣ်လီၤအီလီၤ ပကမၢပှၤလဲၤဒီးလၢပခၢၣ်စးလၢတၢ်ဖီခိၣ်လၢဘျီၣ်ဒိၣ်ကရူၢ်န့ၣ်မတၤတဂၤလဲၣ် ပတဲလၢနၢ်ပၢၢ်ညီညီန့ၣ်. သၢန့ၣ် แนบหนังสือรับรองมติมอบหมายผู้แทนตามที่ทางราชการกำหนดประกอบกับการยื่นขอขึ้นทะเบียน ဖးလံာ်တအဲၣ်လီၤဘၣ်န့ၣ်နၢ်ပၢၢ်လီၤနီၤ. ပကဘၣ်ပာ်ဒီးလံာ်ဘျးစဲ လီၤတံၢ်လီၤဆဲးနီၤ, ဒ်သိးလၢပဒိၣ်ထုးထီၣ်န့ၢ်ပှၤန့ၣ် ပကဘၣ်ဟဲက့ၤကွဲးလီၤက့ၤလၢအသကွီၢ် ဒီးပကဘၣ်တဲအီၤလၢ ပကဆူးနီၣ်ကွဲးနီၣ်လီၤပမံၤလၢပမ့ၢ်ကလုာ်ဒူၣ်လၢကညီဖိန့ၣ်လီၤ. မ့မ့ၢ်ဖျိဒီးပှိၢ်ဒီးကကွဲးလီၤဝဲလၢဖျိ, မ့မ့ၢ်လံာ်စီဒီးကကွဲးလီၤလံာ်စီ, မ့မ့ၢ်မိၢ်ဒီးကကွဲးလီၤဝဲလၢမိၢ်, ကန့ၣ် နီၤ မ့ၢ်တၢ်လၢအရ့ဒိၣ်ဒိၣ်မး, ပမ့ၢ်ကွၢ်ကပာ်တၢ်တခါအံၤဒုး ဒီပုၢ်ဝဲၢ်ပျီပျဲၣ် တၢ်ခွဲးတၢ်ယာ်စ့တယာ်လၢပဒိၣ်ကဟဲလီၤ ကမၤလဲၤထီၣ်လဲၤထီနဒူသဝီ နဃ့တန့ၢ်ဘၣ်. ဘၣ်မနုၤလဲၣ် နတၢ်အုၣ်ခီၣ် ဒီးနတၢ်တီၣ်ထီၣ်တအိၣ်ဘၣ်နထံၣ် မ့ၢ်တၢ်လၢအရ့ဒိၣ်ဒိၣ်မး, ဒူသဝီအါဖျၢၣ်တသ့ၣ်ညါဘၣ် ယဆိကမိၣ်န့ၣ် ကသ့ၣ်ညါလၢအစှၤ, မုၢ်တနံၤလၢပှၤတဲဘၣ်က့ၤနၤန့ၣ် အခီပညီနီၢ်ကးစဲးခံလဲၤကၠီၣ်လံ တၢ်ခွဲးတၢ်ယာ်တအိၣ်လၢၤလၢနဂီၢ်ဘၣ်. တၢ်ဆၢကတီၢ်တလၢကၢၢ်လိၤလံ, ပကတဲမၤကန့ၣ် ပကကၠီၣ်မဲာ်ကၠီၣ်နါသကိးမး, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိလီၤထုးလၢပှၤလီၢ်ခံတဂ့ၤ, ဃူဃူဆူတၢ်မၤနၢၤအဖီတၢၢ်, ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲ